နံၤလၢအဂ့ၤ ဒီပုၢ်ဝဲၢ်ကိးဂၤဒဲးနီၤ, တနံၤညါဒုး ယဟဲဟးဒီးလၢယတကိးအိၣ်ဒီးလံ. တနံၤညါဟဲအီၣ်ဝံၣ်မ့ၢ်ဒီးယတကိးဧါ. နံၤညါဒုး ယတကိးကၠိယၤထီၣ်ညၣ် ကဖီဂ့ၤယၤထီၣ်ညၣ်မးဝဲ ဖီဂ့ၤယၤထီၣ်ညၣ်မိၢ်န့ၢ်လီၤတဲဝဲ. အဃိန့ၣ် ဒီပုၢ်ဒီဝဲၢ်နီၤ ယခဲဒုး ယတကိး ကိးနမၤမနုၤလီၤ. ဂီၤလီၤဘုသးဒီး ပှၤနဒုးမနဲဒီး ပှဲၤပူလီၤနကဖီမ့ၢ် သၢပူဘျဲၣ်အီၣ်လၢာ်ဝဲလဲၣ်ကီး. မိၢ်န့ၢ် အီၣ်မ့ၢ်တလၢာ်ဘၣ်ဒီး ဖီဖု ဝဲဒီပုၢ်ဝဲၢ်နီၤ ဝဲဒီးယတကိး ဝဲဖီပှၤမ့ၢ် အဝဲ ယဟဲလၢအအိၣ်မးမး ယဟဲအီၣ်လၢာ်ဘုသးမးမး မ့ၢ်ယတကိး တူၢ်လီၤယၤဒံးတၢ်သ့ၣ်ညါဘၣ်. လီၤတံၢ်ဧါကီး ဒီမုၢ်ဒီတကိးဧၢ ဒီပုၢ်ဒီဝဲၢ်ဧၢ ခဲဒုးယတကိး ဘၣ်ကိၢ်ဘၣ်ဂီၤလီၤဝဲ မိၢ်န့ၢ် မိၢ်န့ၢ် ဘုသးဖးဒိၣ် လၢနၤမ့ၢ်ကီးနီၤ ဝံၤအီၤ အီၣ်ဝံၣ်ခဲလၢာ် ဘုပအံၤဒီးအီၣ်ဝံၣ် ပအံၤဒီးဝံၣ် ဟဲမၤပံၤညၣ်ကိၣ်လံဧါဒီး ဘၣ်မၤပံၤဒီးညၣ်ကိၣ်န့ၣ်ကီးနီၤ ပံၤအံၤဒီးညၣ်ကိၣ်ဒီးမၤပံၤအံၤတတလီၤ တတလီၤအီၣ်လၢာ်ဝဲလံ ဘၣ်မၤပှဲၤပူလဲၣ် သၢပူလွံၢ်ပူနီၤ ဒီးညၣ်ကိၣ် ဘၣ်ကွၢ်ဒံး မ့ၢ်တအိၣ်ဘၣ်ဒီးခံဂၤဒီးမိၢ်ဘုး အ 2 ကံလိနီၤ အပြး ဝဲယကိး ဖီယၤမ့ၢ်အီၣ်ဝံၣ်ဧါ ကိးဖီမ့ၢ် ဖီမ့ၢ်မ့ၢ်ဖှဲဘၣ် ဖီမ့ၢ်ဖှဲ နဲနီၣ်ဝံၣ်မ့ၢ်ဖှဲမ့ၢ် မ့ၢ်ကပူၤလီၤကီး အီၣ်ဝံၣ်လၢဖှဲဖှဲလီၤဝဲဒၣ် ပိာ်ခွါဒုးဖှဲဖှဲလီၤ မိၢ်န့ၢ် ယမတၤစုလီၤတပၢၤလၢဂၤလဲၣ် ခွ့ နၤဟီ နၤလီၤ OK OK ဒီပုၢ်ဝဲၢ်နီၤ ပှၤယတကိးကဒီးထီၣ်ညါဒီး နတဲကိးဒီတအ့ၣ်ဘၣ် ကျ့အ့ၣ်ထီၣ်ကဲး နတၢ်အ့ၣ်အကိးနၢ်န့ၣ်လီၤလၢတအ့ၣ်ဘၣ်လဲၣ် ဘၣ်မၤလၢထံကဲးဧါဒီး လိၣ်မၤထံဧါ ဘၣ်သ့ဃၢၤကဲးဧါဒီး မိၢ်န့ၢ် မနဲ ကဲထီၣ်လံ ကဲထီၣ်လံဝဲ ကဲထီၣ်လံ ဒီပုၢ်ဒီဝဲၢ် ဝဲဒီး ယသကိး ယသကိးကဒီးလီၤ ထီၣ်ညၣ်လီၤဝဲဒီး ကွၢ်ကၠူၣ်ပၠးယသကိးဒီးထီၣ်ညၣ်ဒ်ဧါ ဖီဖုဒီး အ့ၣ်တွဲကွဲးမၤယလဲၣ်ကီး လီၤတဲာ် လီၤခီနိၣ်မုာ်ဘၣ်ဒီးကျီနၤဟ့ၣ် ယၤ ကျၢၤဝဲညီဘၣ် တဲလီၤဖျးဖျး တဲရှဲရှဲ ထီၣ်ညၣ်ကထီၣ်မံၤညၣ်ကွၢ် ထီၣ်ဒၢညၣ်ကွၢ်ကီး နဖီၣ်နကလၢာ် ဆိကမိၣ်ယၤလံ ဒ်သိးသိးလီၤ အညၣ်ဆိၣ်လၢန့ၣ် ထီၣ်မံၤညၣ်ဟီဒီးကီး ပှၤဃိအဆူၣ်လံ မ့ၢ်ဧါ ထီၣ်မံၤမ့ၢ်ဘၣ်လီၤကီး မ့ၢ်ဧါ ထီၣ်ညၣ် 1 ကံလိ 10 ကီးမး 1 ကံလိဘျဲၣ်ကီး ကံလိဘျဲၣ် အဝဲဒုးဒီၣ်လီၤလံနီၤ အဝဲ အဝဲဒုးဒီၣ်လီၤထီၣ်ညၣ်လံ ကီးန့ၣ် အဝဲထီၣ်ညၣ်ထဲ အထီၣ်ညၣ်နီတဘျီလီၤ မ့ၢ်ဒီး တအီၣ်ဘၣ်ဖးယံာ်လံကီးန့ၣ် အီၣ်ဖးယံာ်လံ အိၣ်န့ၣ်လီၤယဲၢ်အီၣ်ဒီး မ့ၢ်ဖီ အီၣ်ပယၤသ့ၣ်ဒိပယၤဒီးဖဲ နကဖီကသူတဝီညါ နယုၢ်မံၤလဲၣ်ဘၣ်, နကဖီကသူတဝီညါ နကယုၢ်မံၤလဲၣ်. ဖီကလါဟ့, လၢကလါဟ့ဒီး, ကလါဟ့, ဒ်သိးဖီညၣ်ကိၣ်လၢညါမး, အကဲန့ၣ်, ဝဲန့ၣ်မိၢ်ဘၢၣ်, ဟ့လ့, ဟ့လ့, ဝဲအီၣ်ဝံၣ်လၢဟ့လ့လီၤ, ဟ့လ့လဲၤလဲၤ, တၢ်ဖီထံဖီနိအီၣ်ဝံၣ်ဘၣ်, တဲတဲ ဖီထံဖီနိအီၣ်နၢ်စ့, အီၣ်ဝံၣ်အီၤ, အီၣ်တဝံၣ်အါဘၣ်ဒီး ပှၤဆီတဘ့ၣ်အံၤမ့ၢ်ဟဲဝဲမၤယဲမးမၤနၤဝဲ, အမိၢ်ဟုဝဲ, အဆိသးလၢနတဲ အဟးဂီၤအိၣ်ဘ့ၣ်နခံအီၣ်ယၤဘ့ၣ်န့ၣ်ဒီး မ့ၢ်ကမဒု ဝဲ ဟဲလၢဖီနၤ ဆီတဘ့ၣ် မၤလါ December မးဒီး လါ December ဟးသးဝံၣ်ဘၣ်တၢ်ဒံးဧါ, နခိးဒ့န့ၣ်ယၤကံၤထါ ယခိးသးဝံၣ်ဝံၤလီၤကီး, ဘူၣ်ယၤ, အကဲလံဝဲန့ၣ်, ဘၣ်သးလၢနကလဲၣ်, ထံကျိဝဲလီၤန့ၣ် အကိးယလဲၣ်, ကနိးတၢ်, ခိးဒ့န့ၣ်တၢ်ဒ့နီၤကီး, ကဟဲကၠီၤတၢ်ဒ့ဘျၢ, ဝဲဒီးပၢၤလံ, တၢ်ဒ့ တီသီၣ်တီသဲးတၢ် တီသီၣ်ကျၢၤကျၢၤကျၢၤလီၤ, တီသီၣ်လီၤန့ၣ်, ဒ့တဘၣ်ဘၣ်နာ်က့တီ, နဘၣ်မၤတပုၢ်ဝဲဒီး, မၤတပုၢ်ကျိးဝဲလဲၣ်, အကျိးဘၣ်နီၤ, ဟးသးဝံၣ်န့ၣ်အီၣ်ကိၣ်နီၤလိၣ်လဲၣ် မၤတပုၢ်လီၤ, ဘၣ်တဲအတမူတကိး, သးအိၣ်လီၤဆွံလီၤန့ၣ် ကိးမး ဘံအီသ့ၣ်ဆွံလီၤန့ၣ်, သ့ၣ်ဝါ ဆွံလီၤန့ၣ်ခဲလၢာ်, တလိၣ်အါနၢ်ဘၣ်. မၤမၢ်ဆီဒံၣ်န့ၣ်, ဖဲကအိၣ်, ဖဲကအိၣ်လီၤ, တဲအါဘၣ်, သရၣ်ဒိၣ်တဲအါဘၣ်ဘၣ်တဲ, သရၣ်ဒိၣ်ပျီသး လီၤညါပမ့ၢ်တီခီလီၤ နတီနမုာ်လီၤ, ရှဲရှဲ, ရှဲရှဲ, မၤကီး, လၢတၢ်ဟဲလီၤအိၣ်န့ၣ်မၤအီၤဒုးမး ဖးလၢဟ့ၣ်လီၤ, လံာ်ကွ့, နတီဝဲပြး, တီဝဲလဲၣ်, နတီမးနီၤ, ဖးဒိၣ်ဒုးညါ, ဘၣ်တပၢၢ်, ဘၣ်တဝဲၢ် ဝဲဒီးထီၣ်ညါဝံၤဝံၤလံဝဲဒီး, ကတိၤလီၤဒီးမိၢ်ဝဲသၣ်ဒံးဒီး, ပှၤဒိဖဲဘၣ်ဘၣ်ကီး, ထံဝဲသးတိၢ်မိၢ်ဝဲသၣ်နီၤ မုၢ်နကိးကွၢ်ဒဲး, ဝါ, လၢကိးတိၢ်လီၤမိၢ်ဝဲသၣ်တၢ်နမူနသးဒံးဝဲဒီး, တိၢ်လီၤတၢ်နမူနသးလၢရီၤလီၤဝဲ, မၤလၢရီၤလီၤကီး, စိ, ပိာ်ခွါ ပှၤနအိၣ်ဆူတခုၣ်လီၤဒ်, ဘၣ်ကကိးလဲၣ်, ဝဲယသကိးကတိၢ်လီၤမိၢ်သၣ်လီၤဝဲဒီး, မိၢ်သၣ်မိၢ်န့ၣ်, ဝ့ၢ် တိၢ်ဒီဖျၢၣ်လီၤကီး, တိၢ်ဒီဖျၢၣ်ဝဲ, တိၢ်ဒီဖျၢၣ်တၢ်တၢ်လဲၣ်, ပြး, ပြးလီၤ. ဒီးနပာ်မတၤနၤ, အံသၣ်, မၤလံသၣ်လၢကျးခီ, တိၢ်ဒီဘျဲၣ်ချ့, နၢ်ပၢၢ်လံ, မၤဒီဘ့ၣ်လံ, မၤဒီဘ့ၣ်ဒီး, သွဲၣ်ဒီးပသးသၣ်ကဲး, မၤပသးသၣ်ဖးဘၣ်, မၤသွဲၣ်ကဲးဒီး, မၤသွဲၣ်ကဲးလီၤ, သွဲၣ်လၢဘူးလၢဘ့ၣ်ကၠီ, ပသွဲၣ်ဘ့ၣ်န့ၣ် အဂ့ၤကသံၣ်ယဲလဲၣ်ကီး, တဲပျးဝဲတကဲး, တၢ်လၢပသွဲၣ်ဘ့ၣ်န့ၣ်, ကသံၣ်ကလံၤ, ကသံၣ်ကလံၤနီၤ, ကသံၣ်ကလံၤမ့ၢ်လီၤမး ကသံၣ်ဂုၤဂၤမး, ပသွဲၣ်ဘ့ၣ်န့ၣ်, ပသွဲၣ်ဘ့ၣ်န့ၣ်, ကနီၣ်မံၤဝဲ, ကနီၣ်မံၤဧါ, နတဲမ့ၢ်အီၣ်က့ၤကသံၣ်ကလံၤ, ကသံၣ်ကလံၤလၢပမၤဝဲအါလၢ်န့ၣ် ပစုၣ်ဝဲအါလၢ်, နမသၢဝါ, နမသၢဝါနီၤ ကသံၣ်ကလံၤဖိ, နသ့ၣ်ကလံၤဖးဒိၣ်ဝါ, တိၢ်တၢ်ပီကဲန့ၣ်, တိၢ်ဖဲန့ၣ်, ဖဲတၢ်ကပီၤလံမး, တၢ်ကပီၤလံ, ပှၤမီၢ် ခါတကပီၤဝဲ, မုၢ်နၤ, လိၣ်ဝဲလဲၣ်, ဝဲယသကိးဆိကမိၣ်ဒ့အဒ့ဘၣ်ဝဲ, နကနၣ်လၢ ဆၢဆၢတိၢ်ယၤ, န့ၣ်, န့ၣ်, ပှၤ ပှၤကိးနလဲၤမၤလိလဲၣ်နၤ, အကွဲးတကွဲးတဲသီန့ၣ်, မၤလိတရူးကီၢ်, နလိတရူးကီၢ်ဝဲနံၣ်လဲၣ်န့ၣ်, သၢနံၣ်, သၢနံၣ်နီၤ, ပှၤတကၢ်ယဲၢ်န့ၣ်, နလိတရူးကီၢ်ထံၣ်သးကၠီလီၤအဲၣ်ဘျီယၤ, ထံၣ်ဝဲလဲၣ်, ထံၣ်ဘၣ်နီၤ, ကၠီလီၤအဲၣ်ကီးလၢကိရံယါကီၢ်နီၤ, ဖဲန့ၣ်တတိၤလိာ်သးဒံး, တိၤသးဒံးဘၣ်နီၤ ပှၤန့ၣ် တၢ်တၢ်တၢ်န့ၣ် ပှၤစ့မး, ဘျဲးယၤဘၣ်, ဘျဲးတဘၣ်လဲၣ်, ဘျဲးတဘၣ်နီၤ, အဆိသးမ့ၢ်ဘျဲးယၤဒီး တိၢ်မီၢ်ဘျဲးလီၤ, ဘၣ်ဒီးဖျၢၣ်သးဒီး ပသဲးကဲအိၣ်န့ၣ်မၢလီၤတဟဲ, တန့ၢ်နဖိနီၣ်ဂံၢ်ဘၣ်ဝဲ, နကိးဖိဒီး, ကိးဖိဘၣ်ဒၣ်, တန့ၢ်နဖိနီၣ်ဂံၢ်, ပမုၢ်ထုးတအိၣ်ယံၤ, မုၢ်ထုးတအိၣ်ယံၤဘၣ်နီၤ, မုၢ်ထုးမ့ၢ်ကိး, မုၢ်ထုးမ့ၢ်နဆီၣ်ကဘၣ်ကွၢ်နမုၢ်ထုး, ဘၣ်မုၢ်ထုး, မ့မ့ၢ်ယၤနၤ, တၢ်ကီတၢ်ခဲဘၣ် မ့ၢ်မၤမုၢ်ထုးဘၣ်မၤလၢအိၣ်လၢအသၣ်ဖျၢၣ်ဘၣ်န့ၣ်ဧါ, သၣ်ဖျၢၣ်လဲၣ်, ဒွံးမၢ်ဟူဘၣ်န့ၣ်မၤဘၣ်ဘၣ်လီၤကီး, ဟါ, ပှၤဆီၣ်လၢအမၢ်ဟူဘၣ်န့ၣ်, မ့ၢ်မၤလိတဘၣ်, မ့ၢ်မၤလိဘၣ်နီၤ, ဝဲ, မၤလိသၢသီအိၣ်လဲၣ်, ဖးန့ၣ် ပှၤ, ဘၣ်ဃုနၤထိလိာ်သးဖျၢၣ်အါဒီး မုၢ်ထုးဖျၢၣ်အါဒီး, မုၣ်ကနီၤ, မ့ၢ်မၤဒီး မုၣ်ကနီၤဟဲကိးနၤ, မ့ၢ်မၤကၠီဒ့မုၣ်ကထိလီၤလဲၤလိာ်, အကီၢ်သးဒိၣ်မး, ကၠီတဲအါ, မ့ၢ်မၤတၢ်ဂၤန့ၣ်ဂီၤပျုၤဝဲလဲၣ်, တဲနဖိသၣ်မုၣ်လၢညါဂၤကိးပာ်တ့ၢ်နၤ, သးမုၣ်လီၤဂာ်ဝဲလဲၣ်, သးမုၣ်လီၤဂာ်ဘၣ်, ကိးတကိး, ဒီးလၢနတဲတဲယၤ, အိၣ်ဝဲဖဲကနိးထါဂၤယဲ, တကိး, တကိးလီၤ, သးမုၣ်ဘၣ်, လီၤမ့ၢ်လီၤဟံၣ်တဘျီဒီး, လၢအိၣ်ဘီကွၢ်မး တဲကဲဝီဒံးဘၣ်ဂၤန့ၣ်, တကိးယလီၤ, အိၣ်နၤတကိးလဲၣ်, တကိးလဲၣ်, သးမုၣ်အိၣ်ဘၣ် ဝ့ၢ်, ဝ့ၢ်န့ၣ် နကနၣ်ယွၤဘၣ် တၢ်တၢ်, တၢ်တၢ်, အဟ့, အဟ့, ဖျီလဲၣ်ခွါနီၤ, ကၠီဒီးန့ၣ်အဝံၤမ့ၢ်ဂီၤတဖးဒိၣ်ညါဒီး, မ့ၢ်ဧါ, ဝံၤလံဝံၤလံ ဒီပုၢ်ဝဲၢ်ဒီး တိၢ်မူသၣ်ဘျဲလံဝဲ, ခိးကွၢ်လၢယသကိးကထိသ့မ့ၢ်ဒံးဒီး, မ့ၢ်ကလါလံဒီးကီးန့ၣ် နစုတခူဒီး တအိၣ်နီတဘ့ၣ်ဘၣ်ဒီး တၢ်လီၤ, န့ၣ်, တၢ်ကွၢ်တၢ်က့ၤက့ၤကၢ်, စုတခူ, ပှၤကၠီတၢ်လၢဒဲလၢာ်ဘၣ်, မံလၢကီးကနၣ်, မံတဘၣ်လဲၣ်, မံတဘၣ်နီၤ, ဘၣ်ဃ့ၢ်တကၠိၣ်ဒံးနီၤ, ဆိကမိၣ်သးလၢမံလံဘၣ်န့ၣ်, မၤဃးလၢပှၤကဲဘုသၣ်ဒံးဒီး မ့ၢ်ကလၤထီၣ်မးဒီးကီးနီၤ, မ့ၢ်ကလၤမးထံၣ်သးလၢကလၤထံၣ်ဒီး, မ့ၢ်ထီၣ်ညါလၢခါဖီမ့ၤတဘၣ်, ကဲ မ့ၢ်မံလံဝဲဒီးကထိသ့မ့ၢ်ထံလီၤ, ယသကိးကထိသ့မ့ၢ်ထံလီၤဝဲ, မၤဆိလိဝဲ, မၤဆိလိဧါ, ဒီးသ့ၣ်အပာ်ဝဲနၤ, တၢ်ဘၣ်နၤ, တလၢာ်ဘၣ်မး, တလၢာ်ဘၣ် ဘိးထီၣ်ထံအါ တၢ်မၤထီၣ်ထံ, မၤထီၣ်ထံနီၤ, ထိသ့မ့ၢ်လံဝဲဒီး ယသကိးထိသ့မ့ၢ်လံ ဖီထီၣ်, မ့ၢ်တကပၤဒီး ယကွၢ်ဒီးပှၢ်အီၣ်ကဝံၤနီၤ, ပှၢ်ကိးဒဲနဖီ, အိၣ်တဂၤဖီတဂၤလီၤ, အိၣ်တဂၤဖီတဂၤ, အိၣ်တဂၤဖီခံဂၤလီၤ, ကီၢ်ဝဲလဲၣ် တဲနၤ ဘၣ်မၤမုၣ်ကနီၤတဂၤကီး, ကိးဝဲလၢဖိသၣ်မုၣ်တဂၤဘၣ်လဲၣ်, ယိၤမုၣ်န့ၣ်, အမၤယိၤမုၣ်တဂၤဘၣ်လဲၣ်, စီၤ မ့ၢ်တဲနီတမံၤဒံးဘၣ်, အီၣ်မ့ၢ်ထံၣ်ဒီးဘၣ်ကီး, အီထံကျီဆၢ, အီထံကျီဆၢလဲၤလဲၤ, ခွး, ခွး, သံးတကွံာ်, သံးတကွံာ်, အီၣ်လၢကွံာ်ဘၣ်သံး, အီၣ်လၢတကိးလံကီး, အီၣ်လၢကိးလံ, အီၣ်လၢဘဲကလီၤ, လၢဒံဒံဝဲယၤ, ယထီၣ်, နၤယထီၣ်ဒံဒံဝဲ, ယထီၣ်မံၤယၤထီၣ်အိၣ်ဖျါ ဖျီ ပူၤလ့, ခီမ့ၢ်ဧါ, တၢ်ဒိၣ်, အကဲနဒိၣ်ကီး, အကဲမနုၤဘၣ်, အကဲ, မ့ၢ်လၢအမိၢ်ဝၤ, တသ့ၣ်ညါ, သ့ၣ်ညါဘၣ်ဒီး, လဲၣ်, ပှၤကျါလၢညါအိၣ်ဘဲကျိးယဲဒီး, အိၣ်ဘၣ်ကိးမနၤအံၤ, သ့ၣ်ညါလီၤသးဘၣ်ခီ, သ့ၣ်ညါထံခိၣ်နီၤ, အသ့ၣ်ညါနၤခါဒီး, မ့မ့ၢ်နၤဒီး, တၢ်လၢညါဟဲလီၤတူၢ်ငါဖဲယဲဒီး, ဖးဘၢဒံး ဟ့, ပှၤလၢဖျၢၣ်, ပှၤကျါဟးပာ်ပၢအါလဲၣ်, ယီယိၤလီၤယၤ, ရၣ်ဧၢ, ယီလီၤကီးလီၤဒ့လီၤ, လီၤကီးလီၤဒ့ဝံၤလီၤစိၤ, ယီပြီၤ, သ့ၣ်ဃၢၤဆိညါန့ၣ်နီၤ, သ့ၣ်ဃၢၤဒံးကီး ဝဲမ့ၢ်ကၠီသ့ၣ်ဃၢၤန့ၣ်, အဝဲနီၤ, ယတကိး ကသ့ၣ်ဃၢၤထီၣ်ညါလီၤ, တချုးလၢဖီဘၣ် နတဲဘၣ်သ့ၣ်ဃၢၤကဲဒံးကီး, မ့ၢ်သ့ၣ်ဃၢၤဘၣ်ဒီးအီၣ်ဘူၣ်ဘၣ်, မၤဆှီဆှီမး, တီတီဘၣ်အီၣ်မ့ၢ်ကဆှီယဲ, အဝဲအီၣ်တၢ်ကဆှီလီၤယတကိး, အဝဲဒီပုၢ်ဒီဝဲၢ်နီၤ သုအိၣ်လၢထံချၢကီၢ်ချၢမ့ၢ်ဟဲက့ၤဟးလၢယတကိးအိၣ်ဒီး, တူၢ်လိာ်ကွၢ်ဒံးလီၤယကိး, တမုၢ်တကိးမ့ၢ်ဟဲက့ၤဟး ဝဲတမုၢ်တကိးလၢ အိၣ်ထံယံၤကီၢ်ဂၤဘၣ်န့ၣ် မ့ၢ်ဟဲက့ၤဟးန့ၣ် နကွၢ်ဖီအဂီၤကသူကီး, ဖဲကအိၣ်ဖီ, ဖီပျီၢ်န့ၣ်, ဒီပုၢ်ဒီဝဲၢ်နထံၣ်လီၤယၤအံၤ, အဝဲနီၤ သ့ၣ်ဃၢၤဝံၤလံနီၤ ပထံၣ်ဝဲဒၣ်လၢယတကိးမ့ၢ်ဖီထီၣ်လၢတပူၤလၢမီခးဝဲအီၤမး, ထံၣ်ဝဲဒၣ်ဖဲန့ၣ်ဝီလီၤ. ဘၣ်လိမၤသိလီၤဝဲ, လိလၢယၤ, မၤကဲးမ့ၢ်န့ၣ်, အဝဲတကိးစးအီၣ်ကဖီထီၣ်ညါလီၤနီၤဝဲ, ကွၢ်လီၤမိၢ်တၢ်ဒ်ဝဲ, ကွၢ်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  အဝဲဒီး, အဝဲဖီမ့ၤတမံၤလံ, မ့ၢ်ဧါ, ကၠိနအီၣ်လဲၣ်ဝဲ, အီၣ်လီၤဝဲ ဖီကသူ, ဝဲ, ကသူဒီး, ကသူတကပၤ နဖီကတ့တၢ်ပှဲၤနၣ်ရံၣ်လဲၣ်ကီး, တ့တၢ်နၣ်ရံၣ်ဝဲလဲၣ်, အီၣ်နၣ်ရံၣ်ဘၣ်နီၤ, ကသူတမံၤနဖီလၢနၣ်ရံၣ်လီၤ, မံဟးဂီၤဝဲသ မံဟးဂီၤ, မၤယမၤဘၣ်ဝဲ, မနဲဝဲန့ၣ်, တၢ်နၢမူနၢသးဝံၤလံ, ပတၢ်မူနမူသးမ့ၢ်လီၤမၤမဒီး, လိဆိလိၣ်လံ, ဆိလိၣ်, ဝဲမၤ, လိၣ်ဝံၤလီၤတမံၤတမံၤဝဲလဲၣ် တယီၤဧါ, တယီၤ, ယီၤအိၣ်ဖဲလဲၣ် ဝဲဒီးဘီဘီလဲၣ်နီၤ, တယီၤ, ဝဲဒံဘီဒံဝံၣ်လီၤဝဲ, ဝဲဒံဘီဒံဝံၣ်လီၤ, မုၢ်တကိးကွၢ်ဘၣ်ဒ်, ကသူတကပၤဒီးမိၢ်န့ၣ်, ကဘၣ်မိၢ်န့ၣ် ယတကိးဖီ, ယတကိးစုလီၤဒီး အါတက့ၢ်လၢယကဲးလဲၣ်, တၢ်လဲၤဖီကစၢ်တဲဝဲလဲၤဖီလိတရူးကီၢ်သၢနံၣ်ယဲ နတဲကီးနလဲၤဖီတၢ်လၢတရူးကီၢ်န့ၣ် နဖီတၢ်လဲၤလဲၤလီၤ, သၢနံၣ်, သၢနံၣ်, သၢနံၣ် န့ၢ်စ့စ့လီၤကီးန့ၣ်, န့ၢ်စ့လဲၤဖီလိယဲလဲၣ်, လဲၤဖီလိဘၣ်ဟ့ၣ်စ့ဘၣ်နီၤ, လဲၤဂ့ၢ်လိယဲ, တၢ်အီၣ်, ဖီခိၣ်ညါခွါလဲၤဖျီ, နပာ်တၢ်ဖးလၢ်ဝဲကီး, နပာ်လၢဝဲ မ့ၢ်ဘၣ်မၤသိဒီးအဃိ, လိၣ်ဖဲလီၤနီၤ, လိၣ်ဖဲလီၤ, တမူတကိးနီၤဝဲ ယတကိး, ပာ်လီၤလံဝဲ, ဝဲ, သီၣ်ရၤလံကီးနၤန့ၣ်, ဝဲ, မိၢ်န့ၣ် ပၢၢ်လၢခိၣ်ကၢလဲၣ်ဖျဲးကီး, တဲဘၣ်လီၤခိၣ်ကၢ, တယၤဘၣ်ကီး, သ့ၣ်ဃၢၤယဲဒီး, လိၣ်သ့ၣ်ဃၢၤဘၣ်ကီး, ပိာ်ခွါ, တၢ်ဘ့ၣ်ကန့ၣ်, တၢ်ဘ့ၣ်လီၤ, သ့ၣ်ဃၢၤ, ဘၣ်အၢမးနီၤ, လိၣ်လၢ်ဘၣ်, ပိာ်ခွါလီၤမ့ၢ်ဧါ, ဝဲ, ယတကိးခွံခွါလံဝဲဒ်ဧါ, ယတကိးစုလီၤဒီး, လဲၤဖီလိအတရူးကီၢ်သၢနံၣ်န့ၣ်စ့နီၣ်ဘၣ်ဘၣ်, လဲၤမၤလိလီၤ, လဲၤမၤလိလီၤ ပှၤဟ့ၣ်စ့ဘၣ်လီၤ, အဝဲနီၤ မုၢ်ကီး, မ့ၢ်ကလၤမးနီၤ ထံၣ်သးလၢမ့ၢ်ကလၤတဝီလီၤဖဲန့ၣ်, ကဟ့ၣ်န့ၢ်ပယီၤသ့ယတကိးစုလီၤကၠိမး, အဝဲဒီး, ဖံခွါဒ်တကိးဖံခွါဘၣ်ဂီၢ်က့ၤလံဝဲ, မံဒံးအသၢကီး နကနၣ်မံဒံးဧါ, ဘူးလီၤဘူးလီၤလံနီၤ, အဝဲဒီး, ဘီသိအီၣ်, သံသိမးဘူးဒံးဒီး, OK OK OK, လၢတၢ်ဖီခိၣ်န့ၣ် လၢတၢ်ဖီခိၣ်န့ၣ် ကိးယပာ်ထီၣ်, မ့ၢ်ဘၣ်တၢ်ဖးလၢတပတီၢ်, လၢဖးလၢတပတီၢ်န့ၣ်, န့ၣ်, မံလံဧါကီးအံၤ, မံလံ, OK မံလံနီၤ ဝဲဒီးမံလံတကိးဒီးဝဲ, မံလံခိၣ်န့ၣ် ကၠီလီၤလီၤ, ကၠီလီၤလံဝဲ, ကၠီလီၤလံ, ကၠီလီၤလီၤပာ်ခုၣ်လီၤလီၤဝဲ, ပာ်ခုၣ်လီၤဘျီဒီး, ပထံၣ်သးလၢပအီၣ်မ့ၤထံၣ်ဒီးတကိး တမုၢ်တကိးကိးဒီးနီၤ, ထံၣ်သးလၢအီၣ်မ့ၤထံၣ်တဝီလီၤ, ဝံၤလီၤကီး, ဘုလီၤမ့ၤလံနီၤ ဒီပုၢ်ဒီဝဲၢ် အဝဲခဲဒီး, စးဘုလီၤမ့ၤလံ, အဝဲ, ဝံၤလီၤမ့ၢ်လံ, မ့ၢ်လံ, ပှၤမ့ၢ်အီထံလီၤ, လၢမဟါအီၣ်မ့ၢ်ဝဲပှၤ, လၢမဟါလီၤကီနီၤ, ယမၤလီၤခီမ့ၢ်ခိၣ်တဘ့ၣ်လၢယဲ, တဟါညါ နကအီၣ်အိၣ်အိၣ်လီၤတကီး, အီၣ်အိၣ်အိၣ်လီၤ, အီၣ်အိၣ်အိၣ်လီၤဝဲနီၤ, မ့ၢ်ဒုးမနဲ, ပှၤဒီပုၢ်ဒီဝဲၢ်ဝဲကသိဒၣ်, ထီၣ်ညၣ်ကသိတၢ်ဃါယုၢ်, ယုၢ်ခိ ယုၢ်ခိ, အဝဲ, အဝဲ, ကအီၣ်လီၤ ဒီပုၢ်ဒီဝဲၢ်နီၤဝဲ ကဲ မူကိးမ့ၢ်ပသးဟဲအီၣ်နီၤ, မၤလၢတၢ်တဆံးဒ့ၣ်ကီး, တၢ်မ့ၢ်ဒိၣ်လၢ, ဒိၣ်လၢနီၤ, ကွၢ်နုာ်, ယကိးတဲအီၣ်ဝံၤလၢယုၢ်ညၣ် ယါအီၤ ယါအီၤတမုၢ်တကိး ယါအီၤဝဲ, မ့ၢ်ဆ့ၣ်လၢဝဲ, ဘျၢမ့ၢ်နၢၤဂီၤ, အီၣ်ကကးလီၤဝဲ, အီၣ်လံ, အဘူးဒီးဝဲစးထီၣ်အီၣ်မ့ၤလံဝဲ, ခဲဒုး နတဲထီၣ်ညၣ်တအီၣ်ဘၣ်ဘၣ်ဖးယံာ်လံဘၣ်ဒီး, အီၣ်ဘၣ်ဒီးအီၣ်ဘၣ်မး, အီၣ်ဘၣ်ဘျီဘျီ, တနွံတဘျီ, ကအီၣ်ပုၢ်ကအီၣ်ဝဲၢ်ဒီးကီး, ကဲ, ပုၢ်ဖိဝဲၢ်ဖိဘၣ်သးဟဲအီၣ်နၤဝဲ, တၢ်ဒီးဝံၤတၢ်တၢ်ယါလီၤဝဲ, တူၢ်လိာ်မုာ်မးမး, ဝံၤနမ့ၢ်တအိၣ်လၢၤဘၣ် ပုၢ်ဝဲၢ်, တမုၢ်တကိးမ့ၢ်ဟဲက့ၤလၢကီၢ်ချၢမ့ၢ်ဟဲဟးလၢနအိၣ်, နကတူၢ်လိာ်ယၤကီး, တူၢ်လိာ်ဘၣ်, free, အီၣ် free, ကွၢ်, ထံဆးထံဆး ပၢ်တၢ်ခးဝံၣ်ဖးဒိၣ်နကွံာ်နီၤ, ပၢ်တၢ်ခးဝံၣ်ဖးဒိၣ်န့ၣ် ထိၣ်သိလီၤ, ယပှ့ၤပာ်မၤမၤလီၤ, မၤယုၢ်ယၤ, မၤယုၢ်လၢၤဘၣ်, အီၣ်ယုၢ်ဝံၣ် တဲ, လဲၤယူၤအီၣ်ညၣ်လၢမနုၤကျိလဲၣ်, ထံကျိဘိန့ၣ်, ယယူၤကျိ, တၢ်ယူၤကျိ, ထံတဘ့ၣ်ကျိလၢ အံၤလၢ လဲၤကဲဝဲလီၤ, မ့ၢ်လဲၤမၤပူၤလီၤ, မ့ၢ်လဲၤလဲၤမၤပူၤဒီး, ညၣ်အိၣ်ယၤကီး, ညၣ်အိၣ် ထံတဘ့ၣ်ကျိ ပအံၤဒီး, နတဲပအံၤဒီးညၣ်ကိၢ်ဒီးမၤသးနၤ, ညၣ်ကိၢ်, ဝံယၤဒီး, တဘၣ်ကၢ်လီၤတဝီ, ဘၣ်ကၢ်လၢာ် ထီၣ်သိကိးလၢ ဖးဒံၣ်ပှ့ၤညါအိၣ်ဘျီအီၣ်တလၢာ်, ဘၣ်မံတ့ၢ်လၢနၤလၢနၤ, တ့ၢ်လၢ သးဘၣ်ပူလီၤကီးနီၤ, ပြးဝဲ, ဘျီလီၤဆီညါလၢကီး, ဘျီလီၤဆီညါလၢ, နမ့ၢ်စးလၢနၤ, မိၢ်န့ၣ်ဒီး, ထီၣ်ညၣ်မနဲဒီး တၢ်နအိၣ်တၢ်ဖဲနစးဘျီတကီး, နအိၣ်ပှဲၤနံၣ်လီၤ, ခံနံၣ်လီၤ, နလဲၤမၤမနုၤတၢ်မၤလီၤကီးန့ၣ်, နလဲၤမၤမနုၤတၢ်မၤလီၤန့ၣ်, ဟးလီၤ, ဝ့ၢ် မၤမ့ၢ်, မၤမ့ၢ်ကိးမ့ၢ်ကဲး, လၢ နလဲၤအိၣ်တရူးကီၢ်န့ၣ်မး ကွၢ်လဲၤတမံၤလီၤ, လဲၤတဂၤ, လဲၤတဂၤလီၤ, လၢညါနဟးဖျံတလိၣ်ဖဲ passport, ခးဖဲယိၤကီၢ်မးထီၣ်ဘၣ် ဘၣ်တ့ passport လီၤ, ကကီၢ်ဘၣ်, မ့ၢ်ဖဲဘၣ်လီၤကီး ပှၤလၢအါလၢၤဘၣ်, လၢဒံး, အီၣ်မ့ၢ်နကီး, အါလီၤ လၢညါတက့ၢ် ဘီၣ်ကီးဖဲလဲၤလိၣ် passport ဘၣ်, နဟးအ့ၣ် လါ December ဂီၤဒီး နခိးဒ့န့ၢ်ယၤ, နဟးဒ့တၢ်ဒ့နီၤကီး, ယပကဟးခိးသးဝံၣ်ဒၣ်ဝဲ, ဝဲလီၤကနိးကီၢ်ယၤကနိးထါအံၤ, နဟးဘါလၢကနိးထါ, မ့ၢ်ဘၣ်ကဲလံဝဲန့ၣ် အမုာ်ဝဲလၢလါ December ဂီၤ, ဟးလၢကါ, မုာ်ဘၣ်လီၤ, မ့ၢ်ဟးဘၣ်ဟးလၢပှဲၤလီၤမး, ဟးလၢပှၤဂၤဘၣ်, လၢပှဲၤလီၤ, မၤဘူၣ်လီၤန့ၢ်ခဲလၢာ်လီၤ. ဒီးပမ့ၢ်သးဝဲ ပှၤမ့ၢ်မၤဘူၣ်လီၤဘီက့ၢ်ထံၣ်ပကၠီမုၢ်ဧါကီး, မၤဘူၣ်လဲၣ်, လၢညါဒၢးမး, မ့ၢ်တဲ, မ့ၢ်မၤဘူၣ်မၤဘူၣ်တၢ်ဟူးတၢ်ဂဲၤနီၤ ဘီက့ၢ်ထံၣ်မၤတဂ့ၤအီၤ, ဃုထံၣ်နဲထံၣ်မၤတဂ့ၤ. တၢ်လၢဘၣ်က့ၤပက့ၤသးဝံၣ်ဒီးနီၢ်န့ၣ်ဒီး, အိၣ်တကၢ်ဖှဲး, သးဝံၣ်ဖိသၣ်, တၢ်ဝဲတက့ၤမၤသးဖိဒံဖိသၣ်မး, ယဆိကမိၣ်နၤလၢ ပသၢဂၤလွံၢ်ဂၤပကက့ၤမး, န့ၣ်ယၤ, က့ၤသၢဂၤလီၤ, ကသးဝံၣ်လၢလုၢ်ကွံာ်ဖျိ, နခီဒ့မတၤ ကွံာ်ဖျိန့ၣ်ညါအံၤ မုၢ်အမၤထီၣ်န့ၢ်, ထီၣ်န့ၢ်ဝဲအဲၣ်မါ, မၤထီၣ်န့ၢ်လီၤ, မၤဒီးန့ၣ်နၤ, ထီၣ်န့ၢ်ဝဲအဲၣ်မါ ယၤယၤ, မၤပ့ၢ်လၢၤဘၣ်, ဘျဲကီး, ဘျဲချ့လဲၣ်, ဘျဲချ့ဝဲ, မၤဘှဲဒီး, ပှၤ, ဘၣ်ဂီၢ်လံ သမူသကိးကိးဂၤဒဲးဧၢ, ယတကိးအီၣ်ဘျဲလံ ယၤမ့ၢ်ကအီၣ်ဘျဲလံယလီၤ, တၢ်ဘျုးတၢ်ဖှိၣ်ဒီးသမူသကိး ဒီပုၢ်ဒီဝဲၢ်မုၢ်ဖါတံၢ်လၢကွၢ်ဘၣ်ပ တၢ်အိၣ်မူနီၤ လၢပှၤဖီအီၣ်လိာ်ကွဲ ပှၤအီၣ်လိာ်ကွဲမ့ၢ်, တၢ်ဘျုးတၢ်ဖှိၣ်ကိးဂၤဒဲးလီၤ စံးဘျုးစံးဖှိၣ်ဘၣ်သုဒိၣ်မးနီၤ တၢ်ဘျုးထံၣ်လိာ်သးလၢခံ တပတီၢ်ဒီး.